မ်ခရံာ်အတၢ်ဃူတၢ်ဖိး ပၢပဝဲကစၢ် ပိာ်မုၣ်ပိာ်ခွါကိးဒံနီၢ်ဂၤဒဲး လၢပနုာ်လီၤဘၣ်ဝဲဒၣ်ဆူ Holy Week အဆိကတၢၢ်တသီ, ဒီးတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဟ့ၣ်ဒံးပှၤအခွဲး လၢပကအိၣ်မူဒီးမၤလၤကပီၤဘၣ်ဒံးကစၢ်ယွၤ ဒီးဒိၣ်ကတၢၢ် နၢ်ဟူဘၣ်ဒံးကစၢ်ယွၤအတၢ်ကတိၤ, ဒီးဒိးပၢဒိးဆှၢဒီးအးလီၤဘၣ်ပသးလၢကစၢ်အစုပူၤအဃိန့ၣ် လၢကစၢ်ယွၤအဘၣ်မူဒံးပှၤအဃိ, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤ, လၢတနံၤညါအံၤပတၢ်အိၣ်မူန့ၣ် မ့ၢ်ပတၢ်ဆၢဂ့ၤဆၢဝါ ပဝဲကစၢ်ပိာ်မုၣ်ပိာ်ခွါကိးဒံနီၢ်ဂၤဒဲးန့ၣ်လီၤ. တကးဒံးဘၣ် တနံၤညါအံၤပအိၣ်စ့ၢ်ကီးဒီး ပဖိမုၣ် လၢချုးန့ၣ်နံၤအိၣ်ဖျဲၣ်ဆၢက့ၤတဂၤ လၢအမ့ၢ်ဝဲဒၣ် ပဖိမုၣ်နိအမံ, တနံၤညါအံၤပှဲၤဒီးတၢ်နံၣ် 10 ဃုာ်ဒီး ဒူၣ်ဖိထၢဖိ ပထံၣ်ဘၣ် ဒူၣ်ဖိထၢဖိဘူၣ်သကိးဘါသကိးတၢ်စ့ၢ်ကီးန့ၣ်လီၤ. ဒီးပဆၢဂ့ၤဘၣ် ဖိမုၣ်ဖိအံၤ လၢတၢ်မၤလိမၤဒိးအဒိၣ်ကတၢၢ်လၢတၢ်ဟ့ၣ်လီၤသးလၢဘီမုၢ်တၢ်သးခုကစီၣ်လၢတၢ်ဖံးတၢ်မၤတကးဒံးဘၣ်, တနံၤညါအံၤအပၢ်စ့ၢ်ကီးဝဲဒၣ်ပှဲၤဒီးတၢ်နံၣ် 80 လၢတနံၤညါအံၤ အဃိပဆၢဂ့ၤဆၢဝါဘၣ်ပှၤလၢချုးန့ၣ်နံၤအိၣ်ဖျဲၣ်ဆၢက့ၤလၢပသ့ၣ်ညါမး ဒီးပှၤလၢပတသ့ၣ်ညါဒ်ပအိၣ်ဒံးအါမးလၢအချုးန့ၣ်တၢ်စံးဘျုးစံးဖှိၣ်သ့ၣ်တဖၣ်လီၤ. တနံၤညါအံၤ တၢ်လဲၤထီၣ်လဲၤထီ တၢ်လဲၤထီၣ်လဲၤထီလၢတၢ်အါမံၤလီၤ. ဘၣ်မနုၤလဲၣ်န့ၣ် အခဲအံၤ ပဝဲသ့ၣ်တဖၣ် မဲာ်ညါပမ့ၢ်လဲၤဘါယွၤလၢရှံတၢ်ဘါန့ၣ် ပထံၣ်ဘၣ်လၢစပွဲခိၣ်ဖီခိၣ်ပှၤတဲာ်ထီၣ်ကလံၤဖိတက့ခံက့လၢအမ့ၢ်တၢ်ထုကဖၣ်အဂ့ၢ်, အါတက့ၢ်မဲာ်ညါပမ့ၢ်ဟးဘါယွၤန့ၣ် ပထံၣ်ဝဲဒၣ်န့ၣ် ဘၣ်ဆၣ်ခဲပတထံၣ်လၢၤ ပှၤဆှၢဃာ်ဒၣ်တၢ်ထုကဖၣ်အဂ့ၢ်ဖိလၢ message မ့တမ့ၢ် တၢ်ဂ့ၢ်တၢ်ကျိၤတနီၤနီၤန့ၣ် ပထံၣ်ဘၣ်ဒၣ်လၢ ပှၤ contact လီၤသးလၢ phone တၢ်လဲၤထီၣ်လဲၤထီ, ဒီးတနံၤညါအံၤတၢ်လဲၤထီၣ်လဲၤထီအဃိန့ၣ် တနံၤညါအံၤတၢ်လၢယပာ်သူၣ်ပာ်သးက့ၤန့ၣ် တၢ်လဲၤထီၣ်လဲၤထီလၢမုၢ်မဆါတနံၤ မ့ၢ်ဒုးဘူးပှၤ ဒီးကစၢ်ယွၤအါထီၣ်ကစီဒီဧါ, ဒ်အံၤမ့ၢ်တၢ်တခါလၢ တၢ်သံကွၢ်ဖးဒိၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ အါတက့ၢ်ပှၤကိးဂၤဒဲးစိာ်ဝဲဒၣ် phone, ဒီးပှၤလၢအတသူ phone န့ၣ် ခးကၠၤကၠၤလီၤ. ဘၣ်ဆၣ်ယဖးဘၣ်တၢ်ဒိဖိတခါတဲဒၣ် ပှၤတဂၤန့ၣ် အဝဲဒၣ်လၢ Facebook အ friend န့ၣ် အိၣ်အဂၤ 5000, friend, Facebook အ friend န့ၣ်အိၣ် 5000, ဘၣ်ဆၣ်မုၢ်တနံၤ လၢအဝဲဒၣ်သံန့ၣ် ပှၤလၢဟဲတုၤ ဒီးပှၤလၢအမၤစၢၤသကိးတၢ်န့ၣ်အိၣ်ဒၣ်ဆံဆဲၣ်ဂၤလီၤ. တနံၤညါအံၤ မ့ၢ်တၢ်ဖးဒိၣ်တခါလၢဘၣ်ပာ်သူၣ်ပာ်သးလီၤ. ဒ်န့ၣ်အသိး တဲဝဲဒၣ်ပှၤဒီမါဝၤခံဂၤ အီၣ်မ့ၤ, အီၣ်မ့ၤဒီးကတိၤတၢ်ဒိၣ်ထီၣ်ဒိၣ်ထီၣ်ဘျီလၢခံန့ၣ် ဖျါလၢကိးပသူလီၤအသးတဂၤဒီးတဂၤန့ၣ် အီၣ်မ့ၤန့ၣ် စပွဲခိၣ်ဖိလၢနအီၣ်မ့ၤ တမ့ၢ်မၤတၢ်အယံၤလၢနကဘၣ်ကတိၤလိာ်ထဲန့ၣ်န့ၣ်, ဖဲန့ၣ်အပၢ်တဲဝဲဒၣ် သုဒီမါဝၤခံဂၤန့ၣ် သုဘူးဒၣ်နီၢ်ခိလီၤ. တနံၤညါအံၤ မ့မ့ၢ်နီၢ်သးန့ၣ် သုယံၤအဃိ သုဘၣ်ကိးကတိၤလီၤသုသးဒ်ဧါ. အဃိန့ၣ် တနံၤညါအံၤပဝဲသ့ၣ်တဖၣ် မ့ၢ်တၢ်လၢဘၣ်ဆိကမိၣ်က့ၤအဃိန့ၣ် လၢတၢ်နုာ်လီၤဝဲဒၣ် Holy Week နွံစီဆှံအဆိကတၢၢ်တသီ လၢပဝဲသ့ၣ်တဖၣ် တၢ်လၢပကပာ်သူၣ်ပာ်သးဒီးဟံးန့ၢ်သကိးဝဲဒၣ် လံာ်စီဆှံတၢ်နဲၣ်ကျဲလီၤတံၢ်လီၤဆဲးအိၣ်ဝဲဒၣ်သၢထံၣ် လၢပကလဲၤသကိးန့ၣ်လီၤ. လံာ်စီဆှံဒ်မ့ၢ်ကဒ်ပသရၣ် ပှၤပၢၤလီၢ်ဆ့ၣ်နီၤဖးဝဲဒၣ်လီၤ. တဲပှၤလၢ နကဘိးဘၣ်သ့ၣ်ညါယၤလၢတၢ်မူကျဲလီၤ. တၢ်သးခုလၢထီၣ်ပှဲၤထီၣ်လၢနမဲာ်ညါ, တၢ်အမုာ်အိၣ်လၢနစုထွဲ, လီၤထူလီၤယိာ်လီၤ. အဃိန့ၣ် တနံၤအံၤပကမၤလိသကိးတၢ်ဂ့ၢ်သၢထံၣ်, တၢတထံၣ်ဒ်မ့ၢ်ဒၣ် ဒိးပၢသးဒီးယွၤအတၢ်ပၢ, God sovereignty. အခီပညီန့ၣ် တၢ်လၢတၢ်ကတိၤလၢမ့ၢ်ဒၣ် sovereignty န့ၣ် မ့ၢ်ဝဲဒၣ် တၢ်ပၢတခါလၢမ့ၢ်တၢ်ဒိးပၢဒိးဆှၢသး လီၤတံၢ်လီၤဆဲး လၢယွၤအတၢ်ပၢ အအံၤမ့ၢ်ဝဲဒၣ် လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ, တနံၤညါအံၤ ခိၣ်နၢ်သ့ၣ်တဖၣ်လၢပၢပှၤ ပတကဲမုာ်, အဃိပတမၤထွဲ တၢ်သိၣ်တၢ်သီသ့ၣ်တဖၣ် လ့ၤတံၢ်လ့ၤတီဘၣ်. ဘၣ်ဆၣ်ဖဲဒ်လံာ်စီဆှံဒ် သိၣ်လိပှၤလီၤတံၢ်လီၤဆဲး လၢအမ့ၢ်ဝဲဒၣ် တၢ်မူအကျဲ ဘိးဘၣ်သ့ၣ်ညါယၤ, တၢ်သးခုကလၢထီၣ်ပှဲၤထီၣ်လၢနမဲာ်ညါန့ၣ်လီၤ. တၢ်အမုာ်အိၣ်ဝဲဒၣ် လီၤထူလီၤယိာ်လၢနစုထွဲလီၤ. အဃိန့ၣ် တဘျီဘျီတနံၤညါအံၤ ပကမၤတၢ်မနုၤလဲၣ်. ပကသုးကျဲၤဒ်လဲၣ်န့ၣ် အါတက့ၢ်ပဆိကမိၣ်လီၤ. ဘၣ်ဆၣ်တဘျီဘျီပသးတမံဘၣ်ကွၢ် လၢတၢ်လၢပကမၤအီၤ, တၢ်လၢပဆၢမၤအီၤ, တဟ့ၣ်ပှၤတၢ်သးမံမုာ်. အဃိတနံၤအံၤလၢပဝဲသ့ၣ်တဖၣ် ပကမၤမနုၤလဲၣ်, ဒီးပကသုးကျဲၤမနုၤလဲၣ်အလီၢ်န့ၣ် လံာ်စီဆှံတဆၢအံၤသိၣ်လိပှၤ, ပကမၢကစၢ်ယွၤမၢပမၤတၢ်ဒ်လဲၣ်, ဒီးပကမၤတၢ်ဘၣ်ကစၢ်အသးဒ်လဲၣ်န့ၣ် မ့ၢ်တၢ်လၢပဘၣ်ဆိကမိၣ်အီၤန့ၣ်လီၤ. အပူၤကွံာ်မုၢ် 6 နံၣ်, ယမၤန့ၢ်တၢ်မၤလိဖးဒိၣ်တခါ, အါတက့ၢ်တနံၤညါအံၤ ပဝဲသ့ၣ်တဖၣ် ပှၤလၢအကွဲဘူၣ်ကွဲဘါယွၤန့ၣ် ပမ့ၢ်သ့ၣ်ညါအီၤ, ဒီးပမ့ၢ်ရ့လိာ်ဘၣ်ထွဲပသးဘူးဘူးတံၢ်တံၢ်န့ၣ်, အဝဲသ့ၣ်မ့ၢ်ကွဲဘါယွၤန့ၣ် မ့ၢ်တၢ်တခါလၢ နအိၣ်ဖဲလဲၣ်, ပကဘါယွၤဒ်လဲၣ်အဆၢကတီၢ်လဲၣ်. ဘၣ်ဆၣ် မၤကတနံၤဒ်တၢ်ကမၢကမၣ်, တဲဒၣ်သရၣ်, သးအဲၣ်ဒိးဘါယွၤ သးပ့ၤဒ့မုၣ်တဂၤ ဖျိထီၣ်လံာ်စီဆှံကၠိ, သးပာ် birthday, ယဲနာ်က့တဲမုၢ် 6 နံၣ်နချုးအချုး အိၣ်လၢပျဲၢ်စိၤ အဝဲအိၣ်ဝဲဒၣ်လၢကၠီၣ်တၢ် ဘျီပလဲၤန့ၣ် ပလဲၤသကိး တုၤထီၣ်လၢသိလ့ၣ်ဖီခိၣ်ဘျီန့ၣ် ပအိၣ်ဒီးပသရၣ်ဒိၣ်တနီၤန့ၣ် ပလဲၤ ဖဲန့ၣ်ပှၤနီၢ်သိလ့ၣ်န့ၣ် တဲဝဲဒၣ် သရၣ်န့ၣ် ပှၤလၢကွဲဘါယွၤဒီးနၤအခ့န့ၣ် ဒီဆွေဒီမုၢ်ဧါ, ယတဟံးတသ့ၣ်ညါအီၤဘၣ်ကွၢ်, တဲမ့ၢ်, ဒီးပှၤလၢအိၣ်လၢလီၢ်ခံလၢ်လၢတသ့လၢ ယနံၤပသ့ၣ်ပာ်တပာ်, ဒီးတဲန့ၣ်စိၤကမ့ၢ်န့ၣ် ယနံၤအသၢ, ယတဟံးတသ့ၣ်ညါအီၤနီတဂၤ, ဒီးတခါအံၤတၢ်ကိး နာ်က့တၢ်လၢယနၢ်ပၢၢ်တခါ, ဖဲအဝဲသုးကွၢ်ယၤဒ်န့ၣ်န့ၣ်, ကစၢ်ယွၤဒုးနၢ်ပၢၢ်ယၤလၢ တမ့ၢ်မတၤမၤသ့ၣ်ညါနၤအဃိ နဘၣ်လဲၤဆှၢတၢ်ဘါဘၣ်နီၤ. အိၣ်ဒၣ်ယဆှၢလီၤယကလုၢ်, လၢနကဘၣ်လဲၤဟ့ၣ်ခီဟ့ၣ်နီၤယကလုၢ်န့ၣ်လီၤ. ယသ့ၣ်ညါတဘျီဃီလီၤ. ဒီးလဲၤတုၤစဲဃဲးလီၤ. ဒ်ယဆိကမိၣ်အသိး ယသ့ၣ်ညါပှၤတပာ် ယသ့ၣ်ညါအိၣ်ဒၣ်သရၣ်ဒိၣ်တဂၤခံဂၤ, လၢပဘၣ်ထွဲလိာ်ပသးလံၤတပၤလီၤ. လၢန့ၣ်တပၤအိၣ်လီၤထဲ, လၢန့ၣ်တပၤသရၣ်သမါသ့ၣ်တဖၣ်လီၤ. ဘၣ်ဆၣ်ဒ်ကစၢ်ယွၤတဲပှၤအသိး ပလဲၤဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ, ဒီးမ့ၢ်စ့ၢ်ကီး တၢ်တခါလၢယနာ် လၢဒူၣ်ဖိထၢဖိဒီးပှၤလၢဘူၣ်ဘါယွၤသ့ၣ်တဖၣ် ကနၢ်ဟူကစၢ်ကလုၢ်ကထါ လၢကမူထွဲလၢကလဲၤတၢ်ဆူညါန့ၣ်လီၤ. အဃိန့ၣ် ယဟဲက့ၤဘျီန့ၣ် ပပုၢ်ဒ့ခွါလၢဟဲက့ၤဆှၢပှၤအသီတဂၤန့ၣ်တဲ, သရၣ်ဧၢ, ယတသ့ၣ်ညါမတၤဘၣ်, ယတသ့ၣ်ညါနၤ, ဘၣ်ဆၣ်ဖဲယလဲၤလၢမါတလ့အခါန့ၣ် ယအိၣ်ဒီး ယလဲၤမၤစၢၤတၢ်ဟီၣ်ခိၣ်ဖိခါန့ၣ် ယသ့ၣ်ညါဒီးနဝဲၢ် ဒီးနဝဲၢ်န့ၣ်တဲဒၣ် သးပုၢ်ဒ့ခွါအိၣ်လၢတီအူတဂၤ, သးနၢ်ဟူဒၣ်နမံၤလီၤ. ဒီးဖြစ်ချင်တော့ တၢ်ပုၢ်တၢ်ဖျိထီၣ်ကၠိတဘျီန့ၣ် သးအဲၣ်ဒိးမၤ ဆံးဆံးဂၤဂၤ, သးကွဲသရၣ်ဒိၣ်တဂၤမးတချုး, သရၣ်ဒိၣ်တချုးနီတဂၤအဃိသတးန့ၣ် အိ သးသ့ၣ်နီၣ်ထီၣ်က့ၤဝဲဒၣ်ဖျဲး လၢမါတလ့သးလဲၤမၤတၢ်ခါ သရၣ်န့ၣ်တဂၤန့ၣ်တဲဝဲဒၣ် သးအိၣ်ဒီးသးပုၢ်တဂၤလၢတီအူဒီး, အဃိန့ၣ် သးကွဲနၤဒီးကိးညါ နမၤချံ တဲကိးညါဒီး နတၢ်တခါသရၣ်ဂၤမၤတချုးအဃိသတး, ယဲယလဲၤတုၤဘၣ်. အဃိန့ၣ် တဘျီဘျီပဝဲသ့ၣ်တဖၣ် ပနၢ်တပၢၢ်ဘၣ်ကွၢ်, အါတက့ၢ်ပတၢ်ရဲၣ်တၢ်ကျဲၤ ပကမၤဒ်အံၤဒ်န့ၣ် ဘၣ်ဆၣ်တဘျီဘျီကစၢ်ယွၤ မၢပှၤ, ဒီးကစၢ်ယွၤအတၢ်ရဲၣ်တၢ်ကျဲၤတခါအံၤ ပနၢ်ပၢၢ်အီၤကီ, အဃိတနံၤအံၤပဝဲသ့ၣ်တဖၣ် မၤသးဒ်သိး ပကလဲၤတၢ်က့ၤတၢ်က့ၤ ပှၤကိးဂၤဒဲး ကအုကစွါလီၤ မ့ၢ်ဘၣ်ဟးတၢ်န့ၣ် မတၤမးအသးတခုလၢၤဘၣ်, မ့ၢ်ပမ့ၢ်ဘၣ်ဟးပသးခုအီၤ, အဂ့ၢ်ပှၤမ့ၢ်သးခးန့ၣ် ပှၤစံးဆၢထီၣ်လီၤ အံၤ တနံၤညါအံၤမ့ၢ်အမိၢ်တမ့ၢ်အဖါလဲၣ်, ပဘၣ်ဒီးကါလၢ ပဘၣ်ဒီးသိလ့ၣ်အမိၢ်ခိၣ်မ့ၢ်အဖါတခိၣ် စံးဆၢလီၤ မ့မ့ၢ်န့ၣ် အံၤ သိလ့ၣ်စံးတဖံးဘၣ်, မၤဒီးသိလ့ၣ်အဒီးအံၤ, အဃိန့ၣ် သိအီၤဒီးဘျီ, တနံၤညါအံၤ တယိာ်တၢ်ယိာ် ပတနါစိၤ ပကဟးဂီၤ တမ့ၢ်တၢ်လၢ ဘၣ်ဂ့ၢ်ဘၣ်ဝီကဲၣ်ဆိး, အဃိန့ၣ် ပှၤအါဂၤအိၣ်ဒီးတၢ်ကီတၢ်ခဲ လၢတၢ်လဲၤတၢ်က့ၤ လၢတၢ်အိၣ်သးအဆၢကတီၢ်ခဲအံၤန့ၣ် တနံၤညါအံၤ ပဝဲသ့ၣ်တဖၣ်ကၠီပလဲၤက့ၤတၢ် သးကတသ့လၢဆူညါန့ၣ်လီၤ. ဘၣ်ဆၣ်တနံၤအံၤန့ၣ် ဒ်လံာ်စီဆှံတဲပှၤအသိးန့ၣ် ပကကွၢ်ဝဲဒၣ် ဖဲပှၤအံၣ်စရ့လးဖိသ့ၣ်တဖၣ် လံာ်ခံမိၤၡ့ 14 အဆၢဖိ 13 တုၤလၢ 15 န့ၣ် စီၤမိၤၡ့ဒီးပှၤဂီၢ်မုၢ်သ့ၣ်တဖၣ် အဝဲသ့ၣ်တဖၣ်ဒွးက့ၤတၢ်မ့ၢ်မၤတဘၣ်လၢၤ, မၤလဲၤဒ်လဲၣ်န့ၣ် ဆိကမိၣ်တဘၣ်လၢၤဘၣ်. အဂ့ၢ်ဒ်လဲၣ်န့ၣ် ကျဲလၢကစၢ်ယွၤအမၢအလဲၤ, ကျဲလၢကစၢ်ယွၤတီခိၣ်ရိၣ်မဲအီၤန့ၣ် ကတၢၢ်လံ. အဂ့ၢ်ဒ်လဲၣ်, လၢမဲာ်ညါအိၣ်ဒၣ်ပီၣ်လဲၣ် အဝဲသ့ၣ်တဖၣ်ဆိကမိၣ်လၢကဟဲက့ၤအဆၢကတီၢ်န့ၣ် ဖၤရိၤအသုးမုၢ်ဟဲလူၤကဒီးအီၤ, ဒီးကွၢ်ကဒီးကထီၣ်လံတဖၣ် အိၣ်ဒုၣ်ဒါအဝ့ၢ်သ့ၣ်တဖၣ်, ကထီၣ်လံတဖၣ် တဘၣ်လီၢ်ဘၣ်စးနီတခါလၢၤ. ဖဲန့ၣ်အဝဲသ့ၣ်တဖၣ်ဆိကမိၣ်တၢ်ဘၣ်လၢဘၣ် တနံၤညါအံၤကဘၣ်မၤတၢ်မနုၤလဲၣ်န့ၣ် မတၤမၤတဆိကမိၣ်လၢၤ. တနံၤညါအံၤပကဘၣ်မၤတၢ်မနုၤလဲၣ်န့ၣ် အဝဲသ့ၣ်ဆိကမိၣ်တသ့လၢၤအဆၢကတီၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ် အိၣ်ဂၢၢ်လၢကစၢ်ယွၤအပူၤ ခီဖျိလၢစီၤမိၤၡ့သံကွၢ်ကစၢ်ယွၤဧၢ, ဘၣ်မၤဒ်လဲၣ်. အခီပညီန့ၣ် တနံၤအံၤကစၢ်ယွၤဧၢ, မ့ၢ်ပကကြၢးလဲၤဒ်လဲၣ်, ပကြၢးအိၣ်ဒ်လဲၣ်, ပဝဲဒ်ပဆိကမိၣ်တဘၣ်လၢၤဘၣ်. အဃိန့ၣ် အံၤမ့ၢ်တၢ်တခါလၢပဝဲသ့ၣ်တဖၣ် တနံၤညါအံၤဒုးဆိကမိၣ်က့ၤဘၣ် နလဲၤတဘၣ်လၢၤ တၢ်ကီအိၣ်လၢတနံၤညါအံၤ နဆိကမိၣ်တၢ်တသ့လၢၤ, တနံၤညါအံၤ အိၣ်က့ၤလၢယွၤအတၢ်ပၢ, အိၣ်က့ၤလၢယွၤအတၢ်သုးတၢ်ကျဲၤ, တနံၤညါအံၤပသုးပကျဲၤတၢ်အါပလီၢ်ဘှံးလံနၤ, နလီၤဘှံးတလၢလံ. အဃိအိၣ်က့ၤလၢတၢ်မနုၤလဲၣ်, ကစၢ်ယွၤအတၢ်ပၢ, အဂ့ၢ်ဒ်လဲၣ် ကစၢ်ယွၤဒၣ်လဲာ်မၤတၢ် ပမ့ၢ်ကွၢ်လၢလံာ်ဧ့ၤဘြံၤ အဆၢဖးဒိၣ် 4 အဆၢဖိ 14, ဧ့ၤဘြံၤအဆၢဖးဒိၣ် 4 အဆၢဖိ 9 တုၤလၢ 10, ယွၤလၢအမၤတၢ်ဒၣ်လဲာ် အဝဲဒၣ်အိၣ်ဘှံးဝဲဒၣ်တသီ, လၢကပာ်စီဆှံဝဲဒၣ်အဃိ တနံၤအံၤပဝဲသ့ၣ်တဖၣ် လၢပတၢ်ကူၣ်ထီၣ်ဖးလီၤ ပတၢ်ဖံးတၢ်မၤ ပလီၤဘှံး ဒီးပလီၤဘှါပဆိကမိၣ်မ့ၢ်တဘၣ်လၢၤန့ၣ် အိၣ်က့ၤလၢကစၢ်ယွၤကမၤတၢ် လၢနတၢ်မၤအလီၢ်န့ၣ်တက့ၢ်. ဖဲန့ၣ်ပထံၣ်ဘၣ်လၢကစၢ်ယွၤအၢၣ်လီၤတၢ် ဒီးစီၤမိၤၡ့ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ပှၤလၢသုထံၣ်အီၤတနံၤညါအံၤ, လၢသုပျံၤအီၤတနံၤညါအံၤန့ၣ်, စိရိၤ, တၢ်လၢစိရိၤန့ၣ် ပမ့ၢ်ကွၢ်လၢကလီၤဝါကျိာ်န့ၣ် never, ပှၤလၢသုပျံၤအီၤ, ပှၤလၢသုထံၣ်အီၤတနံၤညါအံၤလၢသုဘၣ်ယိၣ်လၢ အကဟဲမၤဒၢးသုန့ၣ် တၢ်တခါအံၤမ့ၢ်လၢခံကတၢၢ်တဘျီ လၢသုကထံၣ်ဘၣ်အီၤလီၤ. ဒီးစံးဘၣ်ဒၣ်ပှၤဂီၢ်မုၢ်သ့ၣ်တဖၣ် လၢကလဲၤတၢ်ဆူညါ လၢပှၤကညီဆှၢတသ့အံၤန့ၣ် ကစၢ်ယွၤမၤတၢ် ဖံးပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤ ပကအိၣ်ဘှံး လၢပဝဲသ့ၣ်တဖၣ် ပကူၣ်မ့ၢ်တဘၣ်လၢၤ, ပလဲၤမ့ၢ်တသ့လၢၤန့ၣ်, တနံၤအံၤပျဲကီးကစၢ်ယွၤမၤက့ၤတၢ် အိၣ်ဘှံးက့ၤတသး, နလီၤဘှံးတလၢလံ, နဆိကမိၣ်တၢ် နဘၣ်လဲၤတၢ်စံၣ် နီၣ်ဂံၢ် 2 နၣ်ရံၣ် ဘၣ်လဲၤတၢ်စံၣ်လၢဂီၤခီ 2 နၣ်ရံၣ် နလီၤဘှံးတလၢလံ, အိၣ်ဘှံးက့ၤလၢကစၢ်ယွၤကပၢက့ၤတၢ်. အဃိန့ၣ် မုၢ်ဂၤ လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 9, လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 9, 10 န့ၣ် ပမ့ၢ်ကွၢ်လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးလၢ တနံၤညါအံၤ ပကဘၣ်အိၣ်က့ၤလၢယွၤအတၢ်သုးတၢ်ကျဲၤ အတၢ်ပၢတၢ်ဆှၢအဖီလာ်. ဖဲန့ၣ်တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး တၢ်အိၣ်ဘှံးအိၣ်လီၤတဲာ်မးလၢယွၤအပှၤဂီၢ်မုၢ်အဂီၢ်လီၤ. တနံၤညါအံၤနဘၣ်အိၣ် ခီပညီနဘၣ်ခိၣ်လၢကစၢ်ယွၤအပူၤ လၢအဝဲတၢ်ပၢတၢ် အဂ့ၢ်ဒ်အံၤ, ပှၤလၢအနုာ်ဘၣ်တ့ၢ်ဝဲလၢအတၢ်အိၣ်ဘှံးအပူၤတဂၤန့ၣ် အဝဲဒၣ်အိၣ်ဘှံးစ့ၢ်ကီးလၢအတၢ်မၤ ဒ်ယွၤလၢအမၤဒၣ်ဝဲအသိးန့ၣ်လီၤ. တနံၤအံၤကစၢ်ယွၤဒၣ်လဲာ် အဝဲဒၣ်မၤတၢ် ဘၣ်ဆၣ်အိၣ်ဘှံးအဃိန့ၣ် ဖဲပလဲၤထီၣ်လံာ်စီဆှံကၠိအခါန့ၣ် တၢ်ဂ့ၢ်တခါအံၤ အုၣ်သးတဘျီတဘျီဒီး တသးပ့ၤနီၣ်နီတဘျီ, ပှၤထူစံၣ်တဂၤ လၢဟဲအုၣ်အသး တဲဝဲဒၣ်ဒ်ကစၢ်ယွၤအကလုၢ်ကထါအသိးလီၤ. 6 သီန့ၣ် လၢပကမၤတၢ်အဂီၢ်, တုၤလၢနွံသီတသီန့ၣ်ဘၣ်မလဲၣ်, သးတဲကစၢ်ယွၤဧၢ, ဒ်နကလုၢ်ကထါသိၣ်လိပှၤအသိး, အအံၤပကဘၣ်ပာ်စီဆှံက့ၤအီၤ ပဝးအိၣ်ဘှံးအဃိန့ၣ် ယဲဒ်ကက့ၤထီၣ်လၢသဝီပူၤ, မ့မ့ၢ်ခီးလၢမ့ၢ်စံၣ်ဘျီအံၤဒုးကွၢ်န့ၢ်ယၤ, သးက့ၤလီၤ. ဘုတဒိၣ်ထီၣ်ဘုတသၣ်ဒံးခါဒ် ပြဿနာ ဒိၣ်, ဘၣ်ဆၣ်တုၤလၢဘုဂီၤထီၣ်လံ ပှၤကကူးအီၤဘုထီၣ်ဘျီန့ၣ် ပှၤထူစံၣ်သ့ၣ်တဖၣ် ထီၣ်ဟဲမၤတံာ်တာ်သ့ ကျီၢ်ဟဲနုာ်သ့အဃိန့ၣ် ပှၤတက့ၤထီၣ်လၢၤဘၣ်, မ့ၢ်တုၤလၢအိၣ်ဘှံးနံၤ ဘၣ်ဆၣ်သးဒ်ပမၤလီၤ. ကစၢ်ယွၤဧၢ, ကွၢ်ထွဲန့ၢ်သး, သးဒ်ဒ်နကလုၢ်ကထါအသိး သးကက့ၤထီၣ်လီၤ. ပဝဲဒၣ် ဒီးတဲဝဲဒၣ်တၢ်မၤအသး တချုးလၢပှၤကူးဘုဆၢန့ၣ် တၢ်မၤအသးလၢတမၢၢ်ကၢ် ထံဒိၣ်တကျၢၤနၤ, နလဲၤကိးထဲလဲၣ်ထဲလဲၣ်ထံဒိၣ်ဒုးနတြီဘၣ်သ့. ဖဲန့ၣ်န့ၣ် ပှၤဘုဘၢခဲလၢာ်ခဲဆ့လီၤ. လၢဂီၤခီသးဟဲကွၢ်သးနၤ သးနၢ်ဟူလီၤန့ၣ် တၢ်အဲၣ်ကွၢ် တၢ်ဘုဖိဖျါထီၣ်ဒံး ခံလဲၤမၤဒံး, တၢ်လၢဘုန့ၣ်မ့ၢ်ဖျါထီၣ် ခံလဲၤမၤဒံး တသံနီတဘျီဘၣ်. ဒီးလီၤမၢကမၣ်ဒိၣ်မး တၢ်တနံၤန့ၣ် ပှၤလၢအကူၣ်ဘၣ်ဘုန့ၣ် အိၣ်ဒၣ်သးတဂၤလီၤ, ပှၤဂၤအဘုသံခဲလၢာ်လီၤ. အဃိန့ၣ် တၢ်လၢနအးလီၤလၢကစၢ်ယွၤအစုပူၤ, လၢကစၢ်ယွၤအတၢ်ပၢတၢ်ဆှၢပူၤန့ၣ်, တနံၤညါအံၤ မ့ၢ်တၢ်တခါ လၢလိၣ်ဝဲဒၣ်ဒိၣ်မးလၢပဝဲသ့ၣ်တဖၣ် ဒ်လံာ်စီဆှံသိၣ်လိပှၤ အိၣ်လၢယွၤအတၢ်ပၢပူၤ, ပကလဲၤတၢ် Holy Week ဒီတနွံညါအံၤ, လၢပဝဲသ့ၣ်တဖၣ် ပကသုးဘူးသးလၢကစၢ်အခီၣ်ထံးမဲာ်ညါအံၤန့ၣ်, တၢ်အရ့ဒိၣ်ကတၢၢ်တနံၤအံၤ အိၣ်လၢယွၤအတၢ်ပၢ, ခီပညီ ပျဲယွၤမၤတၢ်, ပျဲယွၤမၤတၢ် လၢတၢ်လၢနမၤတသ့လၢၤ, ဒီးတၢ်လၢနလီၤဘှံးန့ၣ် ပျဲအဝဲမၤတၢ်တက့ၢ်. ခံခါတခါ လၢတၢ်ရ့ဒီးယွၤအပူၤန့ၣ်, မၤဒံးယွၤသးစီဆှံနဲၣ်နၤ, မၤဒံးယွၤသးစီဆှံနဲၣ်နၤ, အါတက့ၢ်ပဝဲသ့ၣ်တဖၣ် ပမ့ၢ်ဟဲဘူၣ်ထီၣ်ဘါယွၤန့ၣ်, တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်လဲၤသးဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ပဝဲသ့ၣ်တဖၣ်ပသးခု, ဒီးတနီၤနီၤန့ၣ် ယပာ်သူၣ်ပာ်သး, တၢ်ဖျါထီၣ်တၢ်ထုကဖၣ်အဂ့ၢ်, တၢ်ထုကဖၣ်အဂ့ၢ် တဘျီဘျီပှၤဘါန့ၢ်အီၤမ့ၢ်ဘၣ်လီၢ်ဘၣ်စးခဲလၢာ်ခဲဆ့သးခု, တနီၤနီၤမ့ၢ်သးပ့ၤနီၣ်န့ၣ် အသးတခု, ဒီးအဃိန့ၣ် ပထံၣ်ဘၣ်ဝဲဒၣ်လၢ တဘျီဘျီတၢ်ဘူၣ်တၢ်ဘါန့ၣ် လဲၤက့ၤသးလၢ တၢ်ရဲၣ်တၢ်ကျဲၤ လၢ program အဖီလာ်, တဘျီဘျီန့ၣ်တၢ်မနုၤလဲၣ်, တၢ်သူၣ်သးဆၢ praise and worship သ့ၣ်တဖၣ် မ့ၢ်ဂ့ၤမး တဲဝဲဒၣ် တၢ်ဘူၣ်တၢ်ဘါဂ့ၤ ဆိပလဲၤဝဲဒၣ်တၢ်မနုၤလဲၣ်, တၢ်ဘူၣ်တၢ်ဘါတခါအံၤန့ၣ် ကစၢ်ယွၤအသးစီဆှံကမၤတၢ်ဖျဲၣ်တကွဲးန့ၣ် အကွဲးတဆီၣ်လၢၤ, လဲၤဒၣ်တၢ်န့ၣ် အအံၤမ့ၢ်ဝံၤအအံၤ, အအံၤမ့ၢ်ဝံၤအအံၤ, အအံၤမ့ၢ်ဝံၤအအံၤဘျီန့ၣ်, မၤသးလၢတနံၤညါအံၤပဝဲသ့ၣ်တဖၣ် ပသုးကျဲၤဒၣ်ပတၢ်, တၢ်ဘါတခါအံၤကဘၣ်မ့ၢ်ဒ်လီၤ. တၢ်ရဲၣ်တၢ်ကျဲၤတအိၣ်ဖဲန့ၣ်ဘၣ် မ့ၢ်မၤလဲၤတဲတၢ်လဲၣ်, ပတၢ်ကဲထီၣ်ဒ်န့ၣ်, အဃိကစၢ်ယွၤသးစီဆှံမၤတၢ်အကွဲးတအိၣ်, အဃိန့ၣ် ပဝဲသ့ၣ်တဖၣ် တနံၤအံၤန့ၣ် ယဲယဘၣ်သူၣ်ဘၣ်သးဒၣ် ဖဲလံာ်မၤတၢ်အဆၢဖးဒိၣ် 10 န့ၣ်, သုးခိၣ်ဖးဒိၣ်စီၤကန့လံာ် ဖဲန့ၣ်အဝဲသ့ၣ်အတၢ်ဘူၣ်တၢ်ဘါတခါအံၤဒ်မ့ၢ်တၢ်တခါလၢ ပကြၢးပာ်သူၣ်ပာ်သးက့ၤန့ၣ်, အမ့ၢ်တၢ်မနုၤလဲၣ် ပမ့ၢ်ကွၢ်ဖဲလံာ်မၤတၢ်အဆၢဖးဒိၣ် 10 န့ၣ် အဆၢဖိ 4 န့ၣ် တဲဝဲဒၣ်ဒ်လဲၣ်, ပထံၣ်ဘၣ်ဒၣ်လၢ လံာ်စီဆှံဝဲဒၣ် နတၢ်ထုကဖၣ် ဒီးနတၢ်ဟ့ၣ်သးကညီၤတၢ်တဖၣ်န့ၣ် ထီၣ်ဘးလၢယွၤအမဲာ်ညါ လၢတၢ်သ့ၣ်နီၣ်ထီၣ်က့ၤအဂီၢ်လံ. တနံၤညါအံၤပဘါယွၤ ပအိၣ်လၢကစၢ်ယွၤအမဲာ်ညါ, တနံၤညါအံၤတၢ်အရ့ဒိၣ်ကတၢၢ် မ့ၢ်ထီၣ်ဘးလၢကစၢ်ယွၤအမဲာ်ညါကစီဒီဧါ. ပအိၣ်လၢကစၢ်ယွၤအမဲာ်ညါအံၤ မ့ၢ်ထီၣ်ဘးလၢယွၤအမဲာ်ညါကစီဒီဧါ. အဃိန့ၣ် တဘျီဘျီ ပဘၣ်ပာ်သူၣ်ပာ်သး ဒီးတၢ်လၢပဘၣ်ဆိကမိၣ် တၢ်တခါလၢ မၤကတနံၤလဲၤဘါယွၤ, ဒီးတဘျီဘျီဒ်တမ့ၢ်ပမၤနီတမံၤဘၣ် တၢ်လၢနကဲ ကစၢ်ယွၤအတၢ်ခ့တၢ်ပှၤန့ၣ် ပှၤမ့ၢ်ဘါယွၤဒီးနမၤလဲၤလီၤန့ၣ်, ဘါယွၤအဟံၣ်ဖိမ့ၢ်အါထီၣ်တစဲးလီၤ မ့ၢ်တမၤဘၣ်တၢ်နီတမံၤဘျီန့ၣ်တၢ်ဖျဲး တၢ်မၤသး ယၤယၤမတၤတၢ်, ပှၤမ့ၢ်စံၣ်တဲၤတဲလီၤတၢ်လီၤ အဝဲသ့ၣ်တဖၣ်ဘၣ် ပမံခ့ ပမံခ့လီၤန့ၣ် တဘျီဘျီပသငဲၢ်က့ဆ့က့တၢ်တဲ သရၣ်ဧၢ ယဘၣ်ယလီၤထဲနခိၣ်ကဘၣ်တဲအီၤ, အခီပညီန့ၣ် ပမံခ့မ့ၢ်နီၤ, စီၤယက့ၤဆိကမိၣ်က့ၤ မ့ၢ်တနံၤအံၤ ယအိၣ်လၢပှၤကညီအမဲာ်ညါ မ့ၢ်ကစၢ်ယွၤအအိၣ်ဘၣ်ကထီၣ်ဘးဒီး တက့ၤယက့ၤဆိကမိၣ်က့ၤဒီး ဘါယွၤမ့ၢ်ချံးလီၤခံဘါတဘါခံဘါနာ်က့ ဘါတုၤလီၤဂီၢ်လီၤ. အခဲအံၤခါပၢ်ဘါကိးဘၣ်ဒဲးလီၤ. ဘၣ်ဆၣ်မ့ၢ်တုၤကစီဒီး မ့ၢ်ပှၤကညီပသငဲၢ်က့ဆ့က့လၢတဲပှၤဘူၣ်လီၤတဲ ယဘၣ်ယလီၤထဲ နခိၣ်ကဘၣ်တဲလီၤ အဝဲဂၤတဲတဘူၣ်ဘၢ အဃိယသ့ၣ်နီၣ်သရၣ်ဒိၣ်တဂၤ, ယဲယမ့ၢ်ရှဲတၢ်ဘါ ယရှဲအါယၤပၢ်ယၤဟူဟူဂဲၤဂဲၤန့ၣ် တဲအလၢသရၣ် ယမ့ၢ်ရှဲတၢ်ဘါဘၣ် နမ့ၢ်ကဲတဲ ယစံးဆၣ်နၤဟံၣ်ခိၣ်, ဒ်န့ၣ်ဒ်ယဆိတမ့ၢ်ကမ့ၢ်ဘၣ်ကွၢ်နီၤ. စရီတနံၤအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး မ့ၢ်ထီၣ်ဘးလၢကစၢ်ယွၤအမဲာ်ညါကစီဒီဧါ. အဃိန့ၣ် တၢ်လၢထီၣ်ဘးလၢကစၢ်ယွၤအမဲာ်ညါန့ၣ် တၢ်လၢပမၤလၢအဆံးဆဲးမ့ၢ်လီၤသး အဃိန့ၣ် ပမ့ၢ်ကွၢ်ဝဲဒၣ်ဖဲ အဆၢဖိ 33 န့ၣ် ပှၤလၢ အပျဲယွၤသးစီဆှံ နဲၣ်အီၤကျဲဘၣ် အဝဲသ့ၣ်တၢ်ကတိၤအလၢ်ဘၣ်သးလၢ်ဘၣ်ကွၢ် တၢ်ဘါယွၤန့ၣ် ဖဲစီၤကန့လံ စီၤပ့းတရူးဟဲတုၤလၢအဟံၣ်န့ၣ် အဝဲတထံၣ်ကတိၤတၢ်အဂုၤအဂၤနီတခါ, တဲဒၣ်ကစၢ်ယွၤမၢနတဲတၢ်မနုၤလဲၣ်, တဲပှၤလၢအဆိ, ပအိၣ်လၢနမဲာ်ညါ, ပအိၣ်လၢကစၢ်ယွၤအမဲာ်ညါလၢပကကနၣ်ဝံကစၢ်အကလုၢ်ကထါ ပ ready လၢပကကနၣ်ကစၢ်အကလုၢ်ကထါလံ. စီၤပ့းတရူး, စီၤကန့လံတဲအီၤဒ်န့ၣ်လီၤ. ပမ့ၢ်ကွၢ်န့ၣ်, မ်ဒ်န့ၣ်ဒီးခဲကနံၣ်အံၤ, ဒ်သိးပကနၢ်ဟူကယဲၢ်တၢ်လၢယွၤမၤလိာ်နၤဒီး, ပအိၣ်လံလၢယွၤအမဲာ်ညါလံ. အအံၤမ့ၢ်တၢ်တခါလၢ ကစၢ်ယွၤ တၢ်ဘူၣ်တၢ်ဘါတဘျီအံၤန့ၣ် အဝဲသ့ၣ်ဒုၣ်တၢ်အီၣ်ဘါထုကဖၣ်, ဒီးကစၢ်မၢလဲၤကိးစီၤပ့းတရူး, စီၤပ့းတရူးဟဲတုၤလၢဟးဃီၤဘၣ်, ဘၣ်ဆၣ်အဝဲအိၣ်ဒံးဒၣ် လၢယွၤအမဲာ်ညါလီၤ. အဃိန့ၣ် စီၤပ့းတရူးတဲအီၤဒ်လဲၣ် ပဝဲသ့ၣ်တဖၣ် ပမ့ၢ်ပှၤယူဒၤဖိ, တဲဒ်မ့ၢ်ပှၤတခီဘီမုၢ်ဖိ, ဘၣ်ဆၣ်ယနၢ်ပၢၢ်လၢကစၢ်ယွၤန့ၣ် ပှၤကလုာ်မတၤဂ့ၤမတၤဂ့ၤဘါယွၤ, တုၤထီၣ်ဘးလၢအအိၣ်န့ၣ် ဆံးဝဲန့ၣ်ဒၣ်, လၢယကဘၣ်ဟဲ, ဒီးတဲဝဲဒၣ် တုၤလၢကစၢ်ခရံာ် အတၢ်အုၣ်က့ၤခီၣ်က့ၤ လၢအမ့ၢ်ကစၢ်လၢအမၤနၢၤတၢ်သံတဂၤအံၤန့ၣ်လီၤ. အဃိန့ၣ် တနံၤညါအံၤဖဲအဝဲသ့ၣ်ဘါယွၤဘျီတဲ ယွၤအသးစီဆှံ ယွၤအသးစီဆှံ ဟဲလီၤဒီးမၤတၢ်လီၤ. အဃိယတဲတဘျီဘျီပဝဲပမၤတၢ်သးခုကစီၣ်သ့ၣ်တဖၣ်, တၢ်လၢယမၤလိန့ၣ် ဖိဆံး လၢပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ်ဒၣ်လဲာ် အဝဲသ့ၣ်တနံၤန့ၣ် ဟ့ၣ်ဝဲတၢ်ဆၢကတီၢ်လၢယွၤဂီၤတဝး ဖဲအသီ 40 တၢ်ဘူၣ်တၢ်ဘါစးထီၣ်ပာ်သူၣ်ပာ်သးဘျီန့ၣ်, တၢ်တခါတုၤနအိၣ်ဒီးတၢ်ဒုၣ်တၢ်အီၣ် တၢ်ကတဲာ်ကတီၤသးလၢကစၢ်ယွၤအဂီၢ်, နဂံၢ်နဘါအိၣ်, ပှၤမ့ၢ်တဲလဲၤဟီဒီးတၢ်အၢတၢ်သီနအါအိၣ်, ပှၤမ့ၢ်တဲဆှၢတၢ်ဘါဒီး ထီဘိန stand by ကနဂံၢ်နဘါအိၣ်, အဃိန့ၣ် တနံၤအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပဘၣ်အိၣ် ဒ်ယွၤအသးစီဆှံနဲၣ်ပှၤအသိး ပဘၣ်ဟ့ၣ်တၢ်ဆၢကတီၢ်, ဒီးဒ်ယွၤအသးစီဆှံနဲၣ်ပှၤအသိးန့ၣ် ပကထံၣ်ဘၣ်လၢ ဖဲန့ၣ်ယွၤအသးစီဆှံမၤတၢ်ဘျီထံၣ်ဘၣ်တဲလဲၣ်, ပှၤဂီၢ်မုၢ်သ့ၣ်တဖၣ်အံၤ နၢ်ဟူဝဲဒၣ်ကစၢ်ယွၤကလုၢ်ကထါဒီး တၢ်မူထီၣ်ဂဲၤထီၣ်မၤအသး, တၢ်ဒိၣ်ထီၣ်ထီထီၣ်မၤအသး အဒိၣ်ကတၢၢ်ဒ် မ့ၢ်ဝဲဒၣ်ကစၢ်ယွၤ သးစီဆှံမၤတၢ်မျးကယၤပှၤပှဲၤသ့န့ၣ်လီၤ. ပဝဲတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤ ယွၤအသးစီဆှံနဲၣ်ပှၤအသိး, တနံၤအံၤပကလဲၤတၢ်အါန့ၢ်ဒံး တၢ်ရဲၣ်တၢ်ကျဲၤ, ဖဲပဘူၣ်ယွၤဘါယွၤတဘျီဂ့ၤတဘျီဂ့ၤန့ၣ် မ့ၢ်တၢ်တခါလၢ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးဒ်လံာ်စီဆှံနဲၣ်ပှၤအသိးလီၤ. တၢ်ဂ့ၢ်သၢခါတခါ ဒီးကတၢၢ်တခါ ဖးလံာ်စီဆှံ မၤလိနၢ်ဟူယွၤအကလုၢ်, ပတၢ်ဂ့ၢ်ကျါဒ်အိၣ်ဒီးညီညီဖိ, တမ့ၢ်တၢ်အဆါပျါနီတခါ, ဖးလံာ်စီဆှံ မၤလိနၢ်ဟူယွၤအကလုၢ်, ပမ့ၢ်ကွၢ်ဝဲဒၣ် တနံၤညါအံၤ နတဖးလံာ်စီဆှံ, နနၢ်ဟူကစၢ်ယွၤကလုၢ်ကထါတသ့ဘၣ်. နတဖးလံာ်စီဆှံ, တနံၤညါအံၤ ကစၢ်ယွၤသးကတိၤတၢ်ဒီးနၤဒ်လဲၣ်. အမ့ၢ်တၢ်ဂ့ၢ်တခါလၢပကြၢးပာ်သူၣ်ပာ်သး, အဃိန့ၣ် တုၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမ့ၢ်ကွၢ်ဝဲဒၣ် ဖဲယိၤဟၣ်အဆၢဖးဒိၣ် 8:31, ယိၤဟၣ် 8:31 ဖဲန့ၣ်တဲပဝဲသ့ၣ်တဖၣ်ဒ်လဲၣ်. 32, 31 န့ၣ်တဲလၢ မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်, အခီပညီပှၤယူဒၤဖိလၢမ့ၢ် Judaism လၢကဲထီၣ်က့ၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး, အခီပညီန့ၣ် တနံၤညါအံၤ ကစၢ်ယွၤအကလုၢ်ကထါတခါအံၤန့ၣ် ကစၢ်ယွၤ recommend ဝဲဒၣ်လီၤတံၢ်လီၤဆဲး, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်အသံၣ်လီၤ. တမ့ၢ်လၢအဘ့ၣ်ကုၢ် အနီၢ်အသံၣ်, အနီၢ်အသံၣ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤဘၣ်အသးလၢပဝဲသ့ၣ်တဖၣ်, ကစၢ်ယွၤကမၤတၢ်, ကကတိၤတၢ်, စီၤအၤဘြၤဟၣ် အဝဲဒၣ်အိၣ်ကတဲာ်ကတီၤသးထီဘိအဃိ ကစၢ်ယွၤကမၤတၢ်မနုၤလဲၣ်န့ၣ် အဝဲသ့ၣ်ညါဆိဝဲဒၣ်လီၤ. အဃိန့ၣ် ပှၤလၢအဖးကစၢ်အကလုၢ်ကထါ တနံၤညါအံၤကဘၣ်လဲၤဒ်လဲၣ်, အဝဲဒိးပၢဒိးဆှၢသး လၢကစၢ်ယွၤအကလုၢ်ကထါဝံၤလံ. အဃိမ့ၢ်ကွၢ်ဖဲထါစံးထီၣ်ပတြၢၤ 1 ဆၢဖိ 1 တုၤလၢ 3 န့ၣ်, ဆိကမိၣ်ဝဲမုၢ်ဆါ ဆဲးလၢမုၢ်နၤလီၤ. ထါစံးထီၣ်ပတြၢၤ 119 အဆၢဖိ 97 တုၤလၢ 99 ဘ့ၣ်န့ၣ် လံာ်စီဆှံသိၣ်လိပှၤဒ်လဲၣ်, တၢ်အိးထီၣ်ဖးကစၢ်ယွၤအကလုၢ်ကထါန့ၣ် အဝဲဒၣ် ဖဲပမ့ၢ် 98 န့ၣ် နတၢ်မၤလိာ်တဖၣ်န့ၣ် ဒုးကူၣ်သ့ထီၣ်ယၤအါန့ၢ်ယဒုၣ်ယဒါတဖၣ်တက့ၢ်လီၤ. အဂ့ၢ်ဒ်အံၤ, အိၣ်ဒီးယၤလီၤထူလီၤယိာ်လီၤ. ယနူပၢၢ်ယနၢ်ပၢၢ်တၢ်အါန့ၢ် ပှၤသိၣ်လိယၤခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ယဆိကမိၣ်လၢနတၢ်အုၣ်သးတဖၣ်အဂ့ၢ်အကျိၤလီၤ. ယနၢ်ပၢၢ်တၢ်အါန့ၢ်ပမိၢ်ပပှၢ်တက့ၢ်လီၤ. အဂ့ၢ်ဒ်အံၤ, ယတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လီၤ. အဃိန့ၣ် တနံၤညါအံၤပဝဲ မ့ၢ်တၢ်ရ့ဒိၣ်နီၢ်မး က့ၤပှၤကိးဂၤဒဲး သးလီၤဘှါဝဲအဆၢကတီၢ်န့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, တနံၤအံၤခီဖျိလၢပနၢ်ဟူကစၢ်ယွၤအတၢ်ကတိၤ, ဒီးပဒိးပၢဒိးဆှၢသးလၢကစၢ်အကလုၢ်ကထါအဃိန့ၣ် ပကဒုးထူၣ်ဖျဲး ပှၤလၢအသးခံသ့ၣ်တဖၣ်, သရၣ်ဖးဒိၣ်တဂၤစံၣ်တဲၤတဲလီၤတၢ် တဲဝဲဒၣ်, ကစၢ်ခရံာ်စံးဝဲဒၣ်, ယဲဒၣ်ယမ့ၢ်ဟီၣ်ခိၣ်ကပီၤလီၤ. အဃိပဝဲသ့ၣ်တဖၣ်န့ၣ် ပမ့ၢ်တၢ်ကပီၤအဖျၢၣ်ဖိလီၤ. ဖဲန့ၣ်ပှၤတဂၤနၢ်ဟူဝဲဒၣ်လီၤ တဲသရၣ်ဧၢ, လၢပကျဲန့ၣ် တၢ်တဲာ်တတဲာ်တကပီၤယံာ်လံ, နမ့မ့ၢ်မ့ၣ်အူအဖျၢၣ်ဖိဒီးဟဲဒီးကပီၤထီၣ်န့ၢ်ပှၤမး. အဃိန့ၣ်ယဖးအီၤ တနံၤညါအံၤ ဟီၣ်ခိၣ်ဒီတဘ့ၣ်ခံ လၢတၢ်ဂ့ၢ်တၢ်ဆီၣ်သနံးအါမျိုးဆၢကတီၢ်န့ၣ် ပဝဲသ့ၣ်တဖၣ်လၢပမ့ၢ်ယွၤအတၢ်ကပီၤဖိသ့ၣ်တဖၣ်အံၤ အလီၢ်အိၣ်လၢပဘၣ်လဲၤဒီးဒုးကပီၤထီၣ်က့ၤဝဲဒၣ် ပှၤလၢအလိၣ်တၢ်ကပီၤသ့ၣ်တဖၣ် ခီဖျိလၢတနံၤညါအံၤကစၢ်ယွၤအကလုၢ်ကထါ ကတိၤတၢ်ဒီးပှၤ လၢပကဘၣ်မၤဒ်လဲၣ်န့ၣ်လီၤ. အဃိန့ၣ် တနံၤညါအံၤ လၢတၢ်ဂ့ၢ်ဖိလၢပဝဲသ့ၣ်တဖၣ် ထါစံးထီၣ်ပတြၢၤ ပကထံၣ်ဘၣ် 16 ဆၢဖိ 11 န့ၣ်, တနံၤညါအံၤ တၢ်အဂ့ၢ်ခဲလၢာ်လၢပသးလီန့ၣ် လဲၤအိၣ်ဝဲဒၣ်ဖဲန့ၣ် ခဲလၢာ်ခဲဆ့ ပထံၣ်ဘၣ်ဒၣ် လၢအတဲပာ်ဖျါဝဲဒၣ်ဖဲတၢ်ပထံၣ်ဘၣ်တၢ်မနုၤလဲၣ် နကဘိးဘၣ်သ့ၣ်ညါ, အခီန့ၣ် ကစၢ်ယွၤကတဲပှၤ, ကစၢ်ယွၤကတဲပှၤ ဒ်သိးပှၤကိးဂၤဒဲး တၢ်လၢတၢ်ဘိးဘၣ်သ့ၣ်ညါန့ၣ် ဒ်သိးပှၤကနၢ်ဟူခဲလၢာ်အဂီၢ်န့ၣ် ပှၤဘိးဘၣ်သ့ၣ်ညါ တဲလဲၣ် တၢ်မူအကျဲလီၤ. တနံၤညါအံၤ ကျဲလၢဘၣ်ဃးဒီးတၢ်မူန့ၣ် တနံၤညါအံၤကစၢ်ယွၤ ပထံၣ်ဘၣ်ဒၣ်လံာ်စီဆှံတဆၢအခိၣ်တီန့ၣ် တဲဒၣ်စီၤဒၤဝံးအတၢ်ကွဲးထူန့ၣ် ခီပညီ ရွှေမှတ်စု တၢ်ဘိးဘၣ်သ့ၣ်ညါ ကစၢ်ယွၤကဒုးနဲၣ်ပှၤတၢ်မူအကျဲန့ၣ် အိၣ်ဒၣ်လၢကစၢ်ယွၤအပူၤလီၤ. ခံခါတခါတဲဒၣ် တၢ်သူၣ်ခုသးခု လၢထီၣ်ပှဲၤထီၣ် ဒၣ်လၢပကစၢ်ယွၤအပူၤန့ၣ်လီၤ. တနံၤညါအံၤတၢ်သးခု တအိၣ်လၢတၢ်လီၢ်နီတပူၤလၢၤဘၣ်, အိၣ်ဒၣ်လၢပကစၢ်ယွၤလၢအဆှၢပှၤတဂၤအံၤအပူၤလီၤ. အဒိၣ်ကတၢၢ်တခါဒ်မ့ၢ်ဒၣ် တၢ်အမုာ်, တနံၤညါအံၤမတၤမၤတၢ်တမုာ်ဘၣ်, ဘၣ်ဆၣ်လံာ်စီဆှံတဲ တၢ်အမုာ် အိၣ်လၢနစုထွဲ လီၤထူလီၤယိာ်လီၤ. အဃိန့ၣ်တနံၤညါအံၤ လံာ်စီဆှံတတီၤအံၤ နဲၣ်ပှၤကျဲ လၢနအဲၣ်ဒိးသးခုဧါ, နအဲၣ်ဒိးသ့ၣ်ညါတၢ်မူအကျဲဧါ, နအဲၣ်ဒိးအိၣ်မုာ်ဧါ, တနံၤညါအံၤ ပကအိၣ်သကိးလၢကစၢ်ယွၤအပူၤ ခီဖျိလၢတၢ်နုာ်လီၤလၢနွံစီဆှံအပူၤန့ၣ်, ဒ်သိးပကဒိးပၢဒိးဆှၢပသးဃံးဃံးဖိ လၢပကလဲၤတၢ်လၢကစၢ်ယွၤအတၢ်ပၢဖီလာ် ဖဲပဝဲသ့ၣ်တဖၣ် ပလဲၤက့ၤတၢ်တသ့လၢၤ ပဆိကမိၣ်က့ၤတၢ်တဘၣ်လၢၤန့ၣ် တနံၤအံၤအိၣ်က့ၤ လၢကစၢ်ယွၤအတၢ်ပၢ, ဒ်တနံၤအံၤကစၢ်ယွၤကနဲၣ်ပှၤ, ဒီးပကတဲာ်ကတီၤဆိပသး လၢတၢ်နၢ်ဟူကလုၢ်, ဒီးပကလဲၤသကိးတၢ်, မ့ၢ်တၢ်လၢတနံၤအံၤကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်န့ၣ်လီၤ. မ်ယွၤအကလုၢ်ကထါ လၢကတိၤတၢ်ဒီးပဝဲသ့ၣ်တဖၣ်အံၤ, တနံၤအံၤပဝဲသ့ၣ်တဖၣ် ပကမူထွဲအီၤခီဖျိ လၢတၢ်သူၣ်လီၤ တၢ်နၢ်ဟူလၢတၢ်မၤသကိးတၢ်ဒီးတၢ်နာ် လၢကစၢ်အကလုၢ်ကထါအံၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ပဝဲကစၢ်ဖိမုၣ်ဖိခွါကိးဂၤဒဲး အါန့ၢ်ဒံးတၢ်လၢပဆၢဂ့ၤသ့, ဂ့ၤန့ၢ်ဒံးတၢ်လၢပဝဲသ့ၣ်တဖၣ်ပထံၣ်သ့ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.